ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢအကွၢ်ယတၢ်ကစီၣ်ခဲလၢာ် ဒီပုၢ်ဝဲၢ်တဂီၤညါအံၤ, ဟံးန့ၢ်တၢ်ကစီၣ်လၢ Thairath Online တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ กองทัพสหรัฐโจมตีอิหร่านรอบใหม่ อ้างตอบโต้เหตุยิงเฮลิคอปเตอร์ตก အဝဲန့ၣ်တၢ်ကစီၣ်အခိၣ်တီ, ဒီးလၢပှၤကညီကျိာ်န့ၣ်ဒုး တဲဝဲဒၣ်လၢအမဲရကၤသုး ခးကဒီးဝဲဒၣ် Iran အသီတဘျီ, တၢ်ခးတဘျီညါအံၤန့ၣ်ဒီး အဝဲအမဲရကၤန့ၣ် တဲဝဲဒၣ်လၢ Iran န့ၣ် လဲၤခးလီၤတဲာ်ဝဲဒၣ် အမဲရကၤအ helicopter တဘ့ၣ်န့ၣ်လီၤ. Helicopter တဘ့ၣ်န့ၣ် မ့ၢ် helicopter ပကိးအမျိုးအစားလၢ Apache အိၣ်ဒီးအလုၢ်အပှ့ၤ အိၣ်ဒီးအပှ့ၤကလံၤကစီဒီ, တၢ်ကစီၣ်ကွဲးလီၤဝဲဒၣ်ဖဲ 16 2026 ဖဲဂီၤခီ 5 နၣ်ရံၣ် 16 မံးနံးန့ၣ်လီၤ. အနီၢ်ကီၢ်တၢ်ဟူးတၢ်ဂဲၤတခါန့ၣ် အကဲထီၣ်သးလၢမဟါတနံၤလံ, တချုးလၢတၢ်ခးလိာ်သး တချုးလၢအမဲရကၤလဲၤခး Iran ဒံးဘၣ်န့ၣ် အမဲရကၤကီၢ်ခိၣ်ဖီၣ်လီၤဝဲဒၣ်လံ, တဲဝဲဒၣ်လၢသးကမၤကၣ်ကဒါက့ၤနၤ, တဲဝဲ သးကဘီယူၤလီၤတဲာ်တဘ့ၣ်အံၤန့ၣ် ဒီးတၢ်ကစီၣ်ကီးကွဲးလီၤဝဲဒၣ်မုၢ်နၤယီၤလံနၤ လၢတကွၢ်မုၢ် 1 နၣ်ရံၣ် 2 နၣ်ရံၣ်အဃိန့ၣ်ဒီး ယတတဲဂ့ၤဘၣ်တံၤဖိသကိးဖိဘၣ်, ဒီးဂဲၤထၢၣ်ကွၢ်က့ၤတၢ်ကစီၣ်တဂီၤညါအံၤ နပျဲယါဝဲဒၣ်ဃီလံဒီး တၢ်ကစီၣ်ကွဲးလီၤဝဲဒၣ်တဲဝဲဒၣ်ဖဲမဟါတနံၤ လၢနီၣ်ထိၣ်ဖဲဖဲန့ၣ်န့ၣ်ဒီး လိၣ်ဝဲဒၣ်ဖဲလါထီၣ် 9 သီန့ၣ် အမဲရကၤအသုးလီၢ်ခၢၣ်သးပကိးလၢ CENTCOM လၢအကွၢ်ထွဲဝဲဒၣ်မုၢ်ထီၣ်ခၢၣ်သးဖဲန့ၣ်န့ၣ် အဝဲ post လီၤဝဲဒၣ်လၢ social media အပူၤ တဲဝဲဒၣ်အမဲရကၤသုး ယါဝဲဒၣ် Iran ဖဲဟါခီလီၤမုၢ်ခံနံၤလၢနီၣ်ထိၣ်ဖဲန့ၣ်န့ၣ် တဲဝဲဒၣ်လၢတၢ်ခးဝဲဒၣ် Iran တဘျီညါအံၤန့ၣ်ဒီး ကဲထီၣ်ဝဲဒၣ်အသး စှၤနၣ်ရံၣ်လီၤ. လၢအမဲရကၤကီၢ်ခိၣ်ဖီၣ်လီၤဝဲဒၣ်ဝံၤတခါဃီ ဖဲယတဲဂုာ်တံၤသကိးဖဲမုၢ်ကၢၢ်န့ၣ် ဖီၣ်လီၤဝဲဒၣ်ဝံၤဒီးစှၤနၣ်ရံၣ်ဒီး တၢ်ပြံထီၣ်တပျၢ်ဃီလီၤ. ဖဲန့ၣ်န့ၣ် အမဲရကၤကီၢ်ခိၣ်တဲဝဲဒၣ်လၢ သးကခး Iran လီၤ. သးကဘၣ်မၤကၣ်နၤ တဲဝဲ, နမၤလီၤတဲာ်သးကဘီယူၤ Apache တဘ့ၣ်အံၤန့ၣ်. အဃိသတးဒီးန့ၣ်ဒီး တၢ်ကစီၣ်န့ၣ် အဝဲ CENTCOM ကွဲးဖျါကဒီးဝဲဒၣ်စံးကါအံၤ တဲဝဲ အမဲရကၤခးဝဲဒၣ် Iran န့ၣ် ကဘၣ်ဝဲဒၣ်ဖဲဟါခီလီၤ 5 နၣ်ရံၣ် လၢနီၣ်ထိၣ် EDT ဖဲဖဲန့ၣ်န့ၣ်. အဃိသတးဒီးန့ၣ် တဲဝဲဒၣ်အဝဲအံၤန့ၣ် မ့ၢ်တၢ်မၤကၣ်ကဒါက့ၤ Iran လၢအဝဲခးလီၤတဲာ်ဝဲဒၣ် အမဲရကၤအ helicopter ဖဲမဟါတနံၤ. တၢ်လီၢ်လၢဘၣ်တၢ်ခးလီၤတဲာ်ဝဲဒၣ်န့ၣ်ဒီး တဘူးတယံၤဒီး Hormuz ဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး CENTCOM တဲဝဲဒၣ်လၢအအိၣ်ဝဲဒၣ်လၢ Oman အပီၣ်လဲၣ်ကၢၢ်နံၤတကပၤ အဝဲပာ်ဖျါဝဲဒၣ်ကကန့ၣ် ဒီး CENTCOM တဲဝဲဒၣ်လၢ တၢ်ခး Iran တဘျီညါအံၤ မ့ၢ်ဝဲဒၣ်တၢ်ဒီသဒၢလီၤပနီၢ်ကစၢ်အသးန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲ အမဲရကၤပှၤဘၣ်မူဘၣ်ဒါတဂၤ ပာ်ဖျါထီၣ်ဝဲဒၣ်ဒီး CNN တၢ်ကစီၣ် တဲဝဲဒၣ်လၢ การโจมตีระลอกใหม่นี้ มีวัตถุประสงค์เพื่อเป็นการเตือนอิหร่าน တဲဝဲဒၣ်ပတၢ်ခး Iran တဘျီညါအံၤန့ၣ် တမ့ၢ်လၢ ပဘၣ်သးစးထီၣ်တၢ်ဒုးဘၣ်, အိၣ်ဒၣ်ပဟ့ၣ်ပလီၢ် Iran တၢ်လီၤ. ဒီးအမဲရကၤနာ်ဝဲဒၣ်လၢတၢ်ခး Iran တဘျီညါအံၤန့ၣ်ဒီး တဘၣ်ဒိဘၣ်ထံး တၢ်ကတိၤသကိး တၢ်မုာ်တၢ်ခုၣ်တၢ်ပတုာ်တၢ်ခးဘၣ်. အဃိသတးဒီးန့ၣ်ဒီး CENTCOM န့ၣ် အဝဲ post လီၤကဒီးဝဲဒၣ်ကကအံၤ တဲဝဲဒၣ်အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်မၤကၣ်ကဒါက့ၤ Iran သူဝဲဒၣ်တၢ်ကတိၤလၢ การก้าวร้าวของอิหร่าน မၤကၣ်ကဒါက့ၤ Iran ခီဖျိလၢ Iran လီၤဒူလီၤဟ့အသး လၢအတဘၣ်ဂ့ၢ်ဘၣ်ကျိၤဘၣ်. အဃိသတးဒီးန့ၣ်ဒီး ပဘၣ်ဘှီတစဲးဖိ မ့ၢ်တဘှီဘၣ်ဒီး ကလီၤဒူလီၤဟ့အသး နးထီၣ်နးထီၣ်ရုရုန့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ကကအံၤ တၢ်ကစီၣ်န့ၣ်ပာ်ဖျါဝဲဒၣ်လၢအမဲရကၤ helicopter Apache လၢအလီၤတဲာ်တဘ့ၣ်အံၤန့ၣ်ဒီး ဘၣ်ဝဲဒၣ်ဒီး drone ပကိးဝဲဒၣ်လၢအမျိုးအစားန့ၣ်လၢ Shahed အ drone Iran အတၢ်လီၤ. Drone အမ့ၢ်မံၤလၢ Shahed ကအံၤန့ၣ် တၢ်ကစီၣ်န့ၣ် တဲဝဲဒၣ်လၢ drone Shahed တဘ့ၣ်န့ၣ်ဒီး လဲၤယူၤစုးထံးဝဲဒၣ်အမဲရကၤအ helicopter လၢအယူၤဆှၣ်တၢ်ဖဲလီၢ်ကဝီၤဖဲဖဲန့ၣ်န့ၣ်. အဃိသတးဒီးန့ၣ် အမဲရကၤပှၤဘၣ်မူဘၣ်ဒါတဂၤပာ်ဖျါဝဲဒၣ်လၢ တလီၤတံၢ်ဘၣ်နၤ တဲဝဲဒၣ် drone တဘ့ၣ်န့ၣ် မ့ၢ်အတၢ်တိာ်ပာ်အိၣ်လိၤလိၤလၢအကဟဲစုးထံးအမဲရကၤအ helicopter ဧါ, မ့တမ့ၢ်ဘၣ်ဃီန့ၣ် မ့ၢ်ကဲထီၣ်ဝဲဒၣ် accident တၢ်ဘၣ်ဒိဘၣ်ထံးလၢကလံၤကျါအဃိ လဲၤထံၣ်ဘၣ်လီၤအသးခီဧါ တဲတသ့ဘၣ် တဲဝဲဒၣ်. ဒီးနီၢ်ကီၢ်ဒုးကလံၤကျါတၢ်ဖးလဲၢ်ဖးထီကန့ၣ်န့ၣ် တၢ်ဘၣ်ဒိဘၣ်ထံးကဲထီၣ်သးတသ့ဘၣ်ဒုး ပတတဲဘၣ်မး သ့ ဘၣ်ဆၣ်သနာ်က့ဒီးန့ၣ်ဒီး တၢ်ဖးလဲၢ်ဖးထီကန့ၣ်မ့ၢ်ဒုး တကြၢးဘၣ်လၢအကဲထီၣ်သးညီကၣ်ကံက့ဘၣ်. ဒီးလီၤဆိကမိၣ်ကဒီး အလဲၤဘၣ်ကဒီးလၢအမဲရကၤအကဘီယူၤကဒီးက့ၤ တဘၣ်ထံးလၢအဂုၤအဂၤ ကကန့ၣ်မး. ဝံၤဘျီန့ၣ်ဒီး အဝဲတၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ အမဲရကၤကီၢ်ခိၣ်ပာ်ဖျါဘၣ်ဃးဒီး အဝဲ helicopter အတၢ်လီၤတဲာ်တဘျီညါအံၤန့ၣ်ဒီး အဝဲဖီၣ်လီၤဝဲဒၣ်တဲဝဲဒၣ်လၢ ပှၤနီၣ်ကဘီယူၤခံဂၤ တၢ်ဘၣ်ဒိဘၣ်ထံးတအိၣ်ဘၣ်, ဒီးဘၣ်တၢ်မၤစၢၤအီၤလၢအမဲရကၤ အချံ drone လၢအိၣ်လၢအတၢ်လီၢ်ဘူးဘူးဖဲန့ၣ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢ Iran ထံဂုၤကီၢ်ဂၤဝဲၤကျိၤ Abbas Araghchi အဝဲ post လီၤစ့ၢ်ကီးဝဲဒၣ်လၢ social media အပူၤ, တၢ်ကစီၣ်န့ၣ်ဒုးတဲဝဲဒၣ်လၢအဝဲတအၢၣ်လီၤဝဲဒၣ်ဘၣ် ဒီးတသမၢစ့ၢ်ကီးဝဲဒၣ်ဘၣ် လၢအဝဲအမဲရကၤကဘီယူၤလီၤတဲာ်တဘျီညါအံၤ မ့ၢ်အခးဝဲဧါ, မ့တမ့ၢ်ဘၣ်ခီန့ၣ် မ့ၢ်တခးဝဲဒၣ်ဘၣ်ခီဧါ, တအၢၣ်လီၤဒီးတသမၢဝဲဒၣ်ဘၣ်. ဝံၤဘျီန့ၣ်ဒီး အဝဲဒၣ်ဖီၣ်လီၤဝဲဒၣ်ကကါအံၤ ကွဲးလီၤဝဲဒၣ်လၢယိၤကျိာ် กองกำลังต่างชาติที่อยู่ใกล้กับดินแดนของอิหร่านกำลังเผชิญกับความเสี่ยงอยู่ตลอดเวลา Abbas Araghchi န့ၣ် post လီၤဝဲတဲဝဲဒၣ်လၢ ပှၤကလုာ်အဂၤ အသုးလၢအအိၣ်ဘူးဒီးပှၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် အိၣ်လၢတၢ်လီၤဘၣ်ယိၣ်အပူၤထီဘိလီၤ. တၢ်လီၤဘၣ်ယိၣ်တခါအံၤန့ၣ် ဘၣ်တဘၣ် တဲဝဲဒၣ်ကကဲထီၣ်သးလၢတၢ်ဘၣ်ဒိဘၣ်ထံး, ဘၣ်တဘၣ် ကကဲထီၣ်သးလၢတၢ်စုတပျံၤခီၣ်တပျၢ်, ဒီးတဲဝဲဒၣ်လၢတခါလံက့ၤ ဘၣ်တဘၣ် အသုဝဲသ့ၣ်တဖၣ်န့ၣ် ကအိၣ်ဘၣ်ဖုးလၢပတၢ်ကဝီၤတံၢ်ဃာ်အပူၤ ကဲထီၣ်အသးသ့ဝဲဒၣ်န့ၣ်လီၤ. အဝဲကိးဝဲဒၣ်လၢပှၤကလုာ်ဂၤ အသုးမုၢ်သံၣ်ဘိန့ၣ် ဒ်အခီပညီအဲၣ်ဒိးစံးဝဲဒၣ်လၢအမဲရကၤလီၤ. လၢအိၣ်လၢလီၢ်ကဝီၤဖဲန့ၣ်န့ၣ် တၢ်ဘၣ်ယိၣ်အိၣ်ထီဘိလီၤ တဲဝဲဒၣ်ပှၤသ့ၣ်တဖၣ်အံၤန့ၣ် ဝံၤဘျီန့ၣ်ဒီးကွဲးက့ၤဝဲဒၣ်လၢအကတၢၢ်န့ၣ် တဲဝဲဒၣ်ဒ်သိးဒီးတၢ်ဘၣ်ယိၣ်သုတအိၣ်ဒီး ပှၤကလုာ်ဂၤအသုးလၢအဟဲအိၣ်ဘူးဒီးပှၤသ့ၣ်တဖၣ်အံၤန့ၣ် ဒ်သိးဒီးတၢ်ဘၣ်ယိၣ်သုတအိၣ်တဂ့ၤန့ၣ် ကျဲဟးထီၣ်အိၣ်တဘိလီၤ. တဲဝဲဒၣ်လၢသုးသ့ၣ်တဖၣ်န့ၣ် ကဘၣ်အိၣ်ယံၤဒီးပှၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲတုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးမ့မ့ၢ်ကန့ၣ်န့ၣ်ဒုး တၢ်လၢတအၢၣ်လီၤဒီးတသမၢဘၣ်န့ၣ်ဒုး အခီပညီမ့ၢ်လီၤ တဲညီလိၤလိၤမး မ့တမ့ၢ်ဘၣ်ဒုးကဘၣ်တဲလၢတမ့ၢ်ဘၣ်လီၤ. အဃိသတးဒီးန့ၣ်ဒီး တၢ်လၢအဝဲပှၤသ့ၣ်တဖၣ်န့ၣ်မး တၢ်လၢတၢ်စံးတၢ်ကတိၤန့ၣ် အါတက့ၢ်မၤသးဒ်န့ၣ်လီၤ. ဒ်သိးလၢပှၤဖီၣ်ချုးပှၤမၤတၢ်ကမၣ်တဂၤ နမၤ အဝဲမ့ၢ်တအၢၣ်လီၤဝဲဒၣ်ဘၣ် ဒီးမ့ၢ်တသမၢဝဲဒၣ် မ့ၢ်တသမၢဝဲဒၣ်ဒီးတအၢၣ်လီၤစ့ၢ်ကီးဘၣ်န့ၣ် အခီပညီပှၤဝဲန့ၣ် အတၢ်ဘၣ်ထွဲကဘၣ်အိၣ်လံ လၢတၢ်ကမၣ်တခါန့ၣ် အဃိသတးဒီး Iran သနာ်က့ အတၢ်အထံဂုၤကီၢ်ဂၤဝဲၤကျိၤအခိၣ်န့ၣ်ဒီး အဝဲတအၢၣ်လီၤဝဲဒၣ်ဘၣ် ဒီးတသမၢစ့ၢ်ကီးဝဲဒၣ်ဘၣ် အဃိမ့မ့ၢ်ကန့ၣ်န့ၣ်ဒုးပအီၣ်ဘၣ်လီၤ လၢကမ့ၢ်အသုဝဲသ့ၣ်တဖၣ်အတၢ်မၤ အဃိသတးဒီး အမဲရကၤကဘီယူၤလီၤတဲာ်န့ၣ်လီၤ. ဒီးတၢ်ကစီၣ်ဒုးတကွဲးဝဲဒၣ်ဘၣ်နၤမ့ၢ် ခးဝဲဒၣ်န့ၣ် တၢ်ဘၣ်ဒိဘၣ်ထံးခးဝဲဒၣ်လၢတၢ်လီၢ်ဖဲလဲၣ်န့ၣ်ဒုး တဲတသ့ဘၣ် တပာ်ဖျါဝဲဒၣ်ဒံးဘၣ်. မ့တမ့ၢ်ဘၣ် မ့ၢ်တၢ်ကစီၣ်လၢအဂၤမ့ၢ်ပာ်ဖျါဝဲကအိၣ်တခါခါက့ၤအဒုးတဲတသ့ဒံးဘၣ်. အဝဲဒၣ် တၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ်ဒီး ပကဒုးသ့ၣ်ညါလိာ်သးတဘျီကဒီးသ့နီၤ. မ့မ့ၢ်တၢ်တခါအံၤဒီး မၤကတၢၢ်ဆိပာ်စၢၤထဲအံၤလီၤ. တၢ်ဘျုး.